สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပူဖိဝဲၢ်ဖိ မုၢ်ဖါတံၢ်ဖံဖု ဒီးမုၢ်တကိးကိးဂၤဒဲးနီၤ, အီၣ်ဆိလါစၢ်မူဖဲဖုဝဲထံသိကိးဂၤဒဲး สวัสดีครับ สวัสดีพ่อแม่พี่น้องทุกคนนะครับ တဂီၤညါအံၤထံၣ်ဘၣ်တကိးနွဲကၠီပိၢ် လၢကၠီပိၢ်မါဒီပုၢ်နီၤ စီၤမုၢ်စးနီၤ, တနံၤညါဒ်ကၠီပိၢ်ဟဲဟးလိာ်ကွဲလၢမဲၢ်တီၢ်ကျိၤပုၢ်ဖိ, ဟဲဖီၣ်စၢၤကၠီပိၢ်မုၢ်ဂၤနီၤပုၢ်နီၤ, ကၠီပိၢ်မုၢ်ဂၤတၢ်မၤနီၤ လၢကလဲၤထူလီၤဘုပုၢ်ဖိနီၤ, ဟဲဘၣ်တကိးသၢဂၤန့ၣ်ပုၢ်နီၤ, ကၠီပိၢ်တဂၤ ကၠီပိၢ်မါတဂၤ လၢကၠီပိၢ်ဖိသဒါ ဖိသဒါဖီဖီအဲၣ်န့ၣ်ပုၢ်နီၤ, အိၣ်လၢဟံၣ် အိၣ်လၢဒဲပူၤ အိၣ်လၢဒဲပူၤ လၢန့ၣ် ယမၤဂၤသူၣ်ဘူး လၢသူၣ်ဘူးလိသူၣ်ဘူး ထဲးဘူးလိထဲးဘူး လၢထဲတၢ်လိထဲတၢ်လီၤတၢ် အဝဲသူၣ်တၢ်နီၤကးလံနီၤ, ဒီးမူခိၣ်စူၤ အဝဲထဲးဘူးဖိလီၤ မ့ၢ်ပဲာ်ထီၣ်ဝဲဒၣ်လၢခီဘိဖိမ့ၢ်ဟ့ၣ်လီၤဘူးဖိကဃ့ ဘၣ်ကဒီးသူၣ်ဝဲ, အိၣ်ဒီးတၢ်ကိၢ်ဆါန့ၣ်န့ၣ်ဒၣ် ပုၢ်ဖိနီၤ ခဲအံၤဒ်ကၠီပိၢ်အိၣ်လၢမဲၢ်တီၢ်ကျိၤပုၢ်ဖိ, မဲၢ်တီၢ်ကျိၤလၢမဲၢ်တီၢ်တပၤနီၤပုၢ်ဖိနီၤ, ဘိၣ်ဘိၣ်လၢမဲၢ်တီၢ်နီၤပုၢ်နီၤ, ဘၣ်လဲၣ်ဒ် ဘိၣ်ကဲယံၤကဲနီၤ, ဘိၣ်ဘိၣ်ဘၣ် ယံၤယံၤဘၣ်နီၤပုၢ်နီၤ, အကိးဘၣ်ကွၢ်တကိးပုၢ်ဖိ, ဒ်ဒီးကၠီပိၢ်လဲၤ ဟံၣ်ဒုးကွၢ်လၢဒီပုၢ်ဒီဝဲၢ်ဒီး အဝဲ ကၠီပိၢ်ဒီးတခွါနီၤပုၢ်နီၤ, တခွါနီၤ အဝဲထဲးဘုနီၤ ထဲးဘုဒီးသူၣ်လီၤဘုယံၤဒီးပုၢ်နီၤ, အမ့ၢ်ကၠီပိၢ်ဒီးကဖီၣ်လၢစဲးပုၢ်ဖိ, ပှၤကၠီပိၢ်ဒီးဖီၣ်မူလၢကၠါန့ၣ်ကဲန့ၣ်ပုၢ်နီၤ, လဲၤလဲၤလဲၤ ကၠီပိၢ်ပှ့ၤဒ့န့ၣ်န့ၣ် လဲၤဒၣ် ဖိလၢဂ့ၤ ဟဲလဲၤဒီး ဖိသဒါမး နဖိသဒါမး, မၤဝဲလဲၣ်, တၢ်န့ၣ်ဒီး ပုၢ်ဖိဖိန့ၣ်, အကၠီပှ့ၤဒ့တဂၤအံၤ အသဒါနီၤပုၢ်နီၤ, အသဒါဂၤ ဝဲသ့ၣ်ပသၣ်ခံဒ် ပှၤဒိဖိဖါဂ့ၤ ဒိက့ၤဒီးဆဲးဘၣ်ပုၢ်ဖိနီၤ, အဲၣ်မၤသီန့ၣ်တဂၤန့ၣ် ပုၢ်ဖိ အခိးကွၢ်ဘၣ်တကိးနီၤ ပုၢ်ဖိနီၤ, တနံၤညါဒ်တၢ်လီၤဆီဒုအိၣ်နီတမံၤနီၤ, အူဟးလိာ်ကွဲဟဲဖျးဘုနီၤ ဖျးဘု, အခိးကွၢ်ဘၣ်တကိးပုၢ်ဖိ ပှၤထံဘီတဘိဘိဒီး ထံၣ်ဆးပုၢ်ဖိ, ထံဘီတဘိဒီး အဝဲဟဲဒီန့ၢ်ဒီးယီၤနီၤပုၢ်နီၤ. လဲၤလဲၤလဲၤ ပုၢ်ဖိ ကၠီပိၢ်ပှ့ၤဒ့တဂၤ ကဲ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 . ဂီၤလၢဂ့ၤ ဂီၤလၢဂ့ၤ ကိးဂၤဒဲး. အသးဘၣ်ကဲဒီး, လဲၤပုၢ်ဖိ, ကၠီပိၢ်ပှ့ၤဒ့နီၤ ကဲကဲ မံၤကဲကဲနီၤ ပုၢ်ဖိ. နတၢ်နသူၣ်လီၤဘုပှဲၤသီလဲၣ်ဒၣ်. တသီ, ခံသီ သၢသီန့ၣ်, လၢ ကွၢ်မဲာ်ကဲဒီး. မၤတ့ၢ်ဝဲပှၤကၠီနီၤမးနီၤ, လီၤလၢပှ့ၤတဘူၣ်ဝဲ. မ့ၢ်အီၤလဲၤဘၣ်ထံယၤ. ပုၢ်ဖိ စီၤမုၢ်ဆါထဲးဘုဒံး, မၤသ့ဧါမး, နဖီၣ်သ့ဧါ, တၢ်တဲညါ. ဘုလံ. ပှၤပုၢ်ဖိ, ကၠိစံးကွၢ်ဒ်န့ၣ်ပုၢ်ဖိနီၤ, ပှၤကၠိဖိဒီး တဲကတီၤလၢပုၢ်ဖိ, ကၠိဖိထဲးဘုနီတဘျီဘၣ်ပုၢ်ဖိနီၤ, ကၠိစံးကွၢ်ဒ်န့ၣ် ကွၢ်ဘၣ်တကိးပုၢ်ဖိန့ၣ်, ဘၣ်မၤအထူၣ်ဒူၣ်ဧါ. အတၢ်လိၣ်ဘုးန့ၣ်လီၤ ခိၣ်လိၣ်လိၣ်, ခမလံ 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 တဲလၢပှၤညီကျိာ်လီၤမ့ၢ်ဧါ, ဘၣ်ထံးနီတဘျီလီၤ, ဘၣ်ထံးနီတဘျီလီၤ. ပျဲဒၣ် နသုလီၤဘုခ့ဝံၤလံဧါ, ဝံၤတဘၣ် ဝဲဒၣ်တလူဒၣ်အံၤ, ပသီလူလီၤ, လူန့ၣ် ပျၢ်ကၠိလၢတၢ်လူကိၢ်, ဖိဖိ တဘုဒီးမ့ၢ်သး, လၢသူၣ်ဘုလၢသူၣ်ဘု ထဲးဘုလၢထဲးဘုလီၤ, လၢန့ၣ်ထဲဒၣ်ဂၤန့ၣ်ထဲဒၣ်, လၢတၢ်လူကိၢ်န့ၣ်သူၣ်ဘုခ့ လဲၣ်န့ၣ်ဖိဖိ, နမိၢ်လီၤ. ပှၤဖိ ကၠီၤဖိကလဲၤလၢကၠီၤဖိမုၢ်ဂၤအိၣ်န့ၣ်ဖိနီၤ, ကၠီၤဖိဒီးကလဲၤဖီၣ်ဖဲစဲးဖိဖိ, ကၠီၤဖိဖီၣ်မိၢ်လၢစဲးမးဖိဖိ. မုၢ်နၤခံဝါဒီးဝါ. ပူဖိဝဲဖိလၢ ကၠီၤဖိမုၢ်ဂၤလဲၣ်, ဂီၤလၢဂ့ၤမုၢ်ဂၤ. မ့ၢ်ဒၣ် ဃုဘၣ်လံဧါမုၢ်ဂၤ, ဃုဒီး, ယဲကီၤလၤဖုဖှီၣ်န့ၣ် ယီၢ်ဒ့ဆါလီၤမၢ်ပြး, ကဲဧါမုၢ်ဂၤ, လၢမနုၤစ့န့ၣ် သုဝံၤသၢ နၢ်ခု, အံၤ သုကၢ်သိးမုၢ်ဂၤသုအံၤ. ပှၤဖိဖိ တသ့ဘၣ်ဒီးဘၣ်မၤလိနီၤဖိနီၤ, တၢ်အီၣ်မ့ၤအီဘုသ့ဒီး တၢ်ဖီၣ်တၢ်ခါတသ့ဘၣ်ဒီး ဘၣ်အဲၣ်မါလီၤဘၣ်နီၤဖိဖိ, ညၣ်မနၤ အဝဲနီၤလဲၤထီၣ်လၢ, အဝဲနီၤအဝဲန့ၣ်န့ၣ်, ဟီၣ်ခီၣ်ဆၢမိၢ်န့ၣ် လဲၤလၢဘီခိၣ်လဲၣ်, အဖိတၢ်ဒီးမုၢ်ဂၤနီၤ. လၢဘုစိမး, စိန့ၣ်, ခွံဖိဖျၢၣ်ညါတမဲဘၣ်န့ၣ်, ဘၣ်မၤဒုးဘၣ်မၤစၢၤ. ဘု မတံၢ်ဖးလၢနမၤစံၣ်ထၢလၢဒီး အလၢဖးကိးဂၤယတီၢ်ဖံး အဝဲလၢကလဲၤနီၤလၢဘီၣ်ဂီၤနီၤ, အနဝဲၢ်နီၤဧါ, နဝဲၢ်နီၤဝဲပံၤန့ၣ်လဲၣ် ပံၤလၢဘီၣ်, ပံၤဝဲ, ဝဲၢ်နီၤဒုးဆိကမိၣ်ဂ့ၤဒီး, အမံၤလီၤစၢ်နီၤ မံၤလီၤအါနီၤ. မၤကဲၤနီၢ်ခီၣ်ဒ်လဲၣ် နထီဘိနဟးက့ၤလီၤ ယခါန့ၣ် ယခါန့ၣ် လၢဖးလၢဖဲပၢ်မုၢ် ပကံသနာ်မိၢ် နတၢ်တဘၣ် ယတၢ်ကံသနာ်မိၢ် ယလီၤ လၢယမုၢ်ဂၤဟးက့ၤတုၤလၢဒဲးလံ ယကက့ၤတုၤဒၣ် တုၤဖီပီအူ အဝဲယဖိဒိၣ်ကၢ်လံၤကျါ အဝဲဘီၣ်ဒံး အံၤထိးခီၣ်လိာ်ဃံ နဝါထိးခီၣ်လိာ်ဃံ ကဘၣ်ပာ်ပလံၤဘၣ်ကွၢ်ကွၢ် ဖီပီဒံး အလဲၤဖိဒိၣ်ကၢ်လံၤကျါန့ၣ် အလဲၤသူၣ်ဘုခ့တနီၤ အသူၣ်ယဘုတနီၤ ဒ်န့ၣ်ဒ်ထိးခီၣ်လိာ်ဃံခံပၤ ပာ်ပာ်နကွၢ်ဝဲသ့ ဒိၣ်ဒံးကျီခီၣ်ဒံး ယသူၣ်ဘုယၤ, ယလဲၤကိးယဖိဒိၣ်ကၢ်လံၤလၢဘဲကျိန့ၣ်, အိၣ်ဒီးအတဲပိအိၣ်, အတဲပယီၤအိၣ်, အတဲပျ့ၣ်အိၣ်, အတဲစှီၤအိၣ်, အတဲပိအိၣ်, မ့ၢ်စိ မ့ၢ်အတဲပျ့ၣ်ဒီးအကဲယဒဲမး, အအံၤတဂၤန့ၣ် ကဲယလံၤမုၣ်အတဲပိ, ပိလၢပနၢ်သၣ်ကျါ, အံၤ အိၣ်ပနၢ်သၣ်ကျါ တၢ်တဂၤအံၤ, အိၣ်လၢ, အိၣ်လၢခိးအိၣ်ဧါ, အိၣ်လၢပနၢ်သၣ်ကျါချၢ, အိၣ်ပနၢ်သၣ်ကျါ တၢ်မၤဟဲထီၣ်အိၣ်ဒံးယၤ, အဖိန့ၣ်န့ၢ်တၢ်ဂီၤလံမး အဖိဟဲထီၣ်ကၠိ, ချီညါဃ့နကွၢ်, ယဖိမုၣ်ဟဲက့ၤလီၤဒီးမၤကျီၢ်တဒု, အက့ၤထီၣ်ဒီးမၤဒီးကျီၢ်တဒု ယဲတီၢ်ကျီၢ်, ယတၢ်န့ၢ် 3 သီ 4 သီ, 5 သီလံဒီး န့ၢ် 5 သီ 6 သီန့ၣ် ညါနကွၢ်ဝဲသၣ်ဃ့ထီၣ်ဝဲ, အီၣ်ဝဲဒၣ်အံၤ, တဲဒၣ်အီၣ်ဂ့ၤတဝံၣ်တဆၢဒီး တၢ်အီၣ်နၢၤနီၢ်အကစၢ်ယၤန့ၣ် ဘျီအီၣ်တဝံၣ်တဆၢ တၢ်သၣ်ခါဒီးကဲမးခိၣ်, လိာ်ဃ့ထီၣ်လၢ မ့ၣ်အူခိၣ်ထီၣ်အံၤ, မ့ၣ်အူခိၣ်, ဖဲမံနီၤတဘျီဘျီ, ဆီလီၤဆၢထၢၣ်တဘျီဘျီ, ဆီမံနီၤတဘျီဘျီ, ကွၢ်ကွၢ်အံၤလီၤဆီ နထံၣ်အံသၣ်ဒီဘျီဟီဧါ, နလီၤအီၣ်လၢအံသၣ်နီတဘျီဟီဧါ, ဟီဘီၣ်လၢနဘၣ်ဟးလၢအံသၣ်ဝံၤ နဟးအံသၣ်နအီၣ်တဝံၣ်ဧါ, နမၢလၢအံသၣ်ဒီးအကပၢၢ်ဘၣ်, ကိး, အိၣ်လၢယတဲပှၤကဲတဘၣ်မၤထံၣ်, ဘၣ်တဲနဲတပိာ်ဧါ, ဟါ လၢပိာ်တဂၤပျ့ၣ်တဂၤနီၤ, ပိာ်တဂၤပျ့ၣ်တဂၤမး, လီၤကီဖးညါ, လီၤကီဖးညါ, ထိၣ်ဒ့ၣ်လူၢ်အီၣ်ဘၣ်ဆါတဘၣ်, ထိၣ်ဒ့ၣ်, ထိၣ်ဒ့ၣ်လူၢ်ဟါဟါလဲၣ်ဒီးဟါဟါ, ပသးပၢ်ဖီၣ်မးသ့လီၤ, ယဖီမ့ၤ, အကီကီန့ၣ်, မနမၤကလီၤန့ၣ်, မၤယၤအံၤ ပျဲၢ်ဖီဂၤတဖီဖီဖးဒိၣ်နီၤ, ယဲၢ်လၢခီချၢသံယဲၢ် အီဘီသးခါန့ၣ် ခီဆၢယိၤ, ညါဘၣ်, လၢဟီၣ်အိၣ်ယဘီအါမးလီၤလၢ ကဲထီၣ်ပီကီလၢမဲာ် ကဲထီၣ်လၢခီဆၢ, ခီဆၢနီၢ်မကဲအီထံဧၢ ကဲယၤကၢ, ဖံကဲယၤကၢ, မချီစၢ်လၢဘီလဲၤထူခီဖိလီၤယၤ, ဘၣ်ချီစၢ်လၢဝဲဟီလီၤ, ဘၣ်လံ, ယမိၢ် လဲၤလိာ်ထံထံ လိာ်ထံထံ လိာ်ထံထံ, ပှၤနတၢ်လၢနဆဲးဘၣ်ဟဲဖံ, မၤဆဲးစ့ၢ်, အမ့ၢ်လီၤအနဘံတၢ်, မ့ၢ်လီၤချီလီၤ, လၢအံၤ လိာ်လၢအံၤ အိၣ်အံၤ ဘၣ်ဖးတၢ်လၢ ကၠိဖံဟဲလၢဂၤ, လၢလဲၣ် ဘိးမုၢ်အဲၣ်ဘိးမုၢ်နီၢ်ဂၤဘၣ်, တၢ် လၢမုၣ်ကနီၤကသိထံ ထံတအိၣ်ဘၣ် ဖိသၣ်ခွါလဲၤလဲၣ်လီၤ နတဲ ဖိသၣ်ခွါဒုးဒၢထံနီတဂၤဘၣ်, ဖိသၣ်ခွါတၢ်ကသ့နမၤသ့ဧါ ဖိသၣ်ခွါတၢ်မၤအူယဲၢ်သ့လဲၣ်, ဖိသၣ်ခွါတၢ် မ့ၢ်အဖီၣ်ဘီယိၤ အဖီၣ်ဘီလဲၣ်, အဖီၣ်တကပှဲၤ, လိာ်စပာ်တယဲၢ် စီၤကိးတယဲၢ်ဘၣ်, တၢ်ကပီၤ, စီၤကိးတယဲၢ်ဘၣ် ယကိးဘၣ်ဝဲ ယကိးတကပှဲၤလီၤယဲၢ်ဒၣ်, ယဖျိပယဲၢ်ဟီလီၤ ယမဲာ်ဖျိတဟီမဲာ်ဘၣ်, ယအဖီၣ်အခွဲးယိၤက့ၤ, အတလၢ ပာ်လီၤ နဖီၣ်လီၤဝဲဟီလၢလၢဝံၤ နထိၣ်ဘျ့အီၤ, နထိၣ်ဘျ့ဘၣ်, ဟီဂၤတကပၤပာ်ဒိၣ် ပာ်ဒိၣ်ကံ, ဘၣ်လဲၤခိးဆၢမုၢ်နီၤလီၤသ့လဲၣ်. တၢ်လၢဆီ နတဲ ဆ့ၣ်နီၤဘျီဘျီ ဒမံနီၤဝီဝီ ကဲထီၣ်ဝဲကၢအံၤ ယဃဲခးဂီၤ နဟံးဘဲခးလီၤဖဲန့ၣ် ဖျၢၣ်ဟံးနၤခါနမၤသ့လဲၣ် နဘၣ်ဘိးလၢစဲး အတၢ်ဟဲထီၣ် ဖးပှၢ်တဒု ဖိန့ၣ်အထိၣ်ညါ ထိၣ်ခီၣ်ဖလီၤ ထူသံၣ်သ့ၣ်အပျီမုၢ်ဂၤ အိၣ်လၢဟီၣ်ငါငါ ဘၣ်မၤဃဲၤဖးဒိၣ်တမီၢ်မီၢ်အံၤလီၤ ဃဲၤဆံးကျိၤန့ၣ်ဘၣ် ခီၣ်လိာ်ကံဖီဖီ ဖိဒိၣ်ကၢ်လံၤဒံး ကဖၢလီၤဒံးထိၣ်ခီၣ်လိာ်ဃံ, ပဝဲတကးတၢ်ကီပၢယဲၢ်, ကီလၢဘၣ်ဖျါလီၤ. ဒ်ပှၤညီဂၤ 10 ဘျဲၣ်ဒုးအီၣ်ယၤ, လီၤဆံးလံနတၢ်န့ၣ်, နဘၣ်ဘိးလီၤစှၤထံကၤ, မ့ၢ်ဒီးယဘၣ်မၤလီၤစးထံ, မ့ၣ်အူလီၤပ့ၤ, ထိၣ်ခီၣ်လဲၣ်, ထိၣ်ခီၣ်ခံပၤတစှၤဘၣ်, ခီၣ်တဘၣ်ပာ်ဖးဒိၣ်, ခံပၤဒီးအိၣ် 5 ကံလိ. မ့ၢ်န့ၣ်န့ၣ် ယမၤတၢ်ယငါ, လၢဖိဒိၣ်ကၢ်လံၤကျါကီမုၢ်ဒဲးလီၤ, မၤလၢကစၢ်ဒီးမၤတကဲဒ်သးပှၢ်ထီၣ်တနီၤ, ဒ်တနံၤညါအံၤဒီး, အဝဲအဒီပုၢ်ဝဲၢ်ဒ်လၢယဝၤဃီအသံတဂၤ, နတိၢ်လီၤမုၢ်သၣ်ထံၣ်ကဖၢလီၤတၢ်ကပီၤပူၤ ဘၣ်ဖၢလီၤမုၢ်အံၤသၣ်ဆိကမိၣ်, နတိၢ်လီၤမုၢ်သၣ်အံၤ, ဖီပီတၢ် နတၢ်ကပီၤကလၤထီၣ်လံလၢန့ၣ်, လၤထီၣ်လံ ကဖးလီၤအံၤ, တုၤလၢဖးလီၤဘၣ်ဖၢလီၤတယီၤတယီၤ ဖၢလီၤဆိလီၤဒုး, သူသးဒုးကဖးတညီ, ဘၣ်ဖၢတၢ်လီၢ်ပူၤ မုၢ်သၣ်လၢတၢ်ကပီၤဒ် ဘၣ်တတိၢ်ညါဒီးမုၢ်သၣ်, ဒီးကွၢ်လၢကပၢၤဖျၢၣ်မး, ပၢၤဖျၢၣ်ဒီးဖးန့ၣ်ဒီး, လံာ်မုၢ်ကတိၢ်လီၤတၢ်နီၤ မုၢ်သၣ်ဝံၣ်ဒီး, မုၢ်သၣ်တတိၢ်ပှၢ်သ့ဒၢလီၤလၢကပၢၤပူၤလီၤကၠီ, ဒီးကပၢၤဖျၢၣ်ဖးန့ၣ်က့ၤ, အံၤ ဖီပီတၢ်အံၤ, ပီထီၣ်လံ, ဖဲညါ ဖီပီဘီဒီး ထိၣ်ခီၣ်လိာ်ခံ, ပူၤလံလၢမ့ၢ်အိၣ်ဒီးဒၢလီၤပူၤ, ကလဲၤမုၢ်ဂၤစၢ်ကွၢ်ဒ့, အံသၣ်ဆိကမိၣ်ဘၣ်ကွၢ်ယၤ, ပှၤပူဖိနကွၢ်ဒ့, ကၠီပိာ်မုၢ်ဂၤစံးလီၤဒီး, ဘၣ်ဒိကဝံၤဧါ အိၣ်တခ့, လၢပူဖိ, ဘီလီၤမံၤလံ ပူဖိနီၤ, ကအီၣ်မ့ၤလီၤ ကအီၣ်မ့ၤလီၤပူဖိ, ကလဲၤမၤ ဘျုးလၢကသုန့ၣ်မး, အဖျိတဆူလၢ်, ထီၣ်ခီၣ်လၢခွံဖးန့ၣ်ဒီး တလိၣ်လိၣ်ဖးဒိၣ်မးဒီး, ကျဲပှဲၤဆ့ၣ်နီၤအီၤလီၤ. ဆ့ၣ်နီၤ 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 ဒါဆ့ၣ်နီၤ. ပှၤတၢ်ဒိးခါဒံးစးဖိ ပှၤညီဒီဒုၣ်ဒီးတၢ်ဒိး, Third day ဒီး ကနၣ်မး အီလံ အီလံ ပုၢ်ဖိ, ပှၤအီ အီမ့ၤလီၤ, အီမ့ၤခွါတကိးအါဂၤယဝံၤ ပုၢ်ဖိ, နမ့ၢ်ဂၤမ့ၢ်တၢ်လဲၣ်, ခမလံ, တၢ်ကပီၢ်နီၤ, ပီၢ်ပီၢ်ပီၢ်နီၤ, နီတၢ်လံမ့ၢ်နီတၢ်စးလဲၣ်လံ, နီတၢ် sexy ဘၣ်သ့ၣ်, ဘၣ်မ့ၢ်ခံဝဲ အီတဝဲတခီ, ပဒိကၢ်လံကျါအီၣ်ဒၣ်ဝဲလၢခံတဝဲ လၢသုကျီညါခါန့ၣ် အိၣ်န့ၣ် သုတမၤအီၣ်လဲၣ်, ဒီးနအီၣ်ဝံၤနလီၢ်အီၣ်ကါဘၣ်လဲၣ်, အီၣ်ကါဒီး ဝဲအီၣ်ဝံၤအီၣ်ကါဟီ ခီယါဟဲနီၤ, လဲၤမၤဝံၤမး, ဟဲလီၤဆူစၢၤလၢဝံၤနီၤ, ဟဲလီၤဆူစၢၤယၤလၢဝံၤနီၤ, ဝံၤဝံၤ, တမ့ၢ်ယဘၣ်ယတၢ်မ့ၢ်တလါ, ဒီးနက့ၤလီၤနဟဲလီၤဒီး, ဟဲလီၤဝဲ, ယကလီၤဟိတၢ်ဒိၣ်ရၤလီၤ, မၤဆါမ့ၢ်န့ၣ် နဒါနတမၤလီၤဒီး, ယကလီၤဟိဘီလီၤလီၤ, လီၤဟးကွဲမး မုၢ်ဂၤလၢန့ၣ် ယချီလီၤဒီး, ယဖိခွါယကလီၤလီၤ, ယလီၤမံလံဒီး, မူတကိးလၢယမုၢ်အတၢ်ကပီၤဒီးပှဲၤယၤ, လၢယဟ့ၣ်ဟီ, လၢယနက့ၤလီၤ, အတလိၣ်မူတတိၢ်လၢၤဘၣ်, အဝဲဒၢလီၤဝဲဒၣ်ဒီးမူသၣ်တတိၢ်န့ၣ်နီၤ, လၢကၠီ, အဝဲဘၣ်ပာ်လၢ, ဟဲဟဲဘၣ်ဂီၢ်ပာ်, အဝဲဘၣ်ပာ်လီၤ, ကမၤအသီၣ်ဘံကမၤနီၤဝဲနသးဖျိခွါအံၤ, ကဲကလဲၣ်မး, နကဘီလဲၣ် အဝဲ ယပူၤဒ်စမးစ့ၢ်, ဒိၣ်ဒီးကီးနၤပူၤန့ၣ်, လၢလီၤခီယဲဘၣ် လၢယပုၢ်ဒုးဒၣ်အီၣ်ဝဲတဲဒၢးဝဲ, နညါ ယထီမၤဘုလၢကနဲကၢ အမၤဘုသၢဘုခဲလၢာ်လၢၤဘၣ်ဒၣ်, ထီခးသံဆဲးတၢ်တၢ်န့ၣ်တဆံဘျဲၣ်ဒၣ် ခးသံလၢလဲၣ်, အီၣ်မ့ၢ် ဝဲညီအါလၢအဝဲ အီၣ်ဆိလၢညါတဝီ အီၣ်ကဒီးလၢခံတဝီ ပှၤဖိဖိ ဘၣ်လၢမၤသးမၤခါဒီး ပှၤညီတၢ်ဒ်လီၤဖိနီၤ, မၤသးမၤဝံၤလၢာ်ဒီး ပှၤညီလီၤမးလၢာ်ဖိဖိ, ပှၤမၤသကိးမုၢ်ဂၤတဂၤအံၤ အဖိလံၤအါမး ဖိဖိမၤဘၣ်ဘၣ်နီၤ, ပှၤဟဲသူလီၤဘုခဲအံၤ အဖိလံၤခဲလၢာ်လၢဖိဖိ, ဒုးအကိၣ်မး, ပှၤဝံၣ်မးဖိဖိ, ပှၤကၠီဖိ, ပှၤကၠီဖိမုၢ်ဂၤတုၤလၢဝံၣ်ကွၢ်န့ၣ်ဖိနီၤ, ဖုအ့ၣ်ဒီးပျ့ၤဒီးအါအါ, က့ၤအီၣ်ဝံၣ်ယဲဒီး လၢခံဒီး ကၠီဖိဟဲကၠီထီၣ်ခုမ့ၢ်ဖိဖိ, ထီၣ်ညါန့ၣ် ကၠီဖိပာ်အီၣ်နီၤ. လံပုၢ်ဒဲး အဝဲဃိအီၣ်ကျီၢ်ညါ, အီၣ်မ့ၢ်အဝဲဃိလီၤ ကအီၣ်ကဒီးလၢခံတဝါနီၤ, ကအီၣ်ဆိလၢမဲာ်ညါတဝါ. ပှၤဖိဖိ, မၤတဘၣ်ဘၣ်, ကၠီဖိကအီၣ်မ့ၤဆိနီၤဖိနီၤ, ပှၤအီၣ်မ့ၤဆိနီၤဖိနီၤ, အီၣ်မ့ၤလီၤဒီး ဘၣ်စးထီၣ်ဒီးလီၤနီၤ. ပှၤဖိဖိ, ကၠီဖိမုၢ်ဂၤကသူ, ထံ ဆးဖိ ဟးဝံၣ်ညါ မ့ၢ်နီၤ ဟးအီၣ်တၢ်ဒီး အီၣ်ဝံၣ်ဘၣ်တကိးအါကဲ အီၣ်ဝံၣ်ညါဖိနီၤ ယန့ၣ်မၤတၢ်မၤဒီးဘျီ အမ့ၢ်ဒ်ပဒ့ပုၢ်ဖိ တကၠိဖိသးမၤတၢ်မၤနီၤ သးမၤတၢ်မၤဒိသးမူသ့လၢဖိနီၤ ဘၣ်ဒိ ဒိပၠးပုၢ်ဖိ ဟံၣ်တကွၢ်ဝံၤလံနီၤဖိနီၤ ခါဒံးတဖိမၤကတၢၢ်သးမူဘၣ်ယီၤနီၤ တကၠိဖိဒ်ပကဘၣ်ထံၣ်လီၤသူၣ်တဘုလီၤ အမ့ၢ်ဝံၤလံပအီၣ်ကး အီၣ်က့ၤထံကိၢ်ထံကျီ ပအီၣ်ကးပှဲၤ အီၣ်ကးပှဲၤမ့ၢ်ဝံၤဘျီဒီး ပကထံၣ်လီၤသူၣ်တဘုလီၤ တဘၣ် ခါဒံးကၠိဖိမၤကတၢၢ်နီၤ ပုၢ်ဖိနီၤ ကွၢ်ဘၣ်သးမူလၢအသီသီနီၤ ပုၢ်နီၤ ခါဒံးကၠိဖိကမၤကတၢၢ်ယတကးနီၤ ပုၢ်ဖိဝဲၢ်ဖိ တၢ်ဖိလဲၣ် ပှၤကွၢ်ဒီးပတၢ်ဂီၤမူနီၤ ပှၤကွၢ်တၢ်ဂီၤမူ မၤထီထီမၤသ့အီၣ်အိၣ်ဖိဒိၣ်ကၢ်လံၤကိးဒံကိးဂၤ ဘၣ်ဘၣ် တၢ်ဘျုးဖးဒိၣ်ကိးဂၤဒဲး ขอบคุณครับ ထံၣ်ဘၣ်တၢ်ဂီၤမူလၢအသီသီနီၤ ပုၢ်ဖိနီၤ တၢ်ဘျုးဖးဒိၣ်ကိးဂၤဒဲး.